ဒီပုၢ်ဒီဝဲၢ်သ့ၣ်ဧၢ, ယဘၣ်သးဟဲတဲပၠးနသုဘၣ်ဃးဒီးကါတခါအံၤန့ၣ် အမံၤလၢ Pony အဲၣ်နီၤ, ကါတခါအံၤ အ battery အိၣ်ဖဲလဲၣ် ပှၤဘၣ်နီၤပှၤသံကွၢ်ဝဲဒၣ်ယၤနီၤ, အဃိန့ၣ် ယက view ပၠးနသု, ပှၤလၢအမ့ၢ်စဲးမ့ၢ်ကွၢ် အ like န့ၢ်က့ၤ view အတၢ်န့ၢ်ယ့ subscribe န့ၢ်ယ့နီၤ, အဃိန့ၣ် Pony အဲၣ်နီၤ, ကါမျိုးစားတခါအံၤနီၤ, အဃိန့ၣ် ပမ့ၢ်ကွၢ်လၢအကိပူၤန့ၣ် ပအိးထီၣ်ဆိအဟုး, ပကကွၢ်ဃုကွၢ်ဆိ battery တၢ်လၢကါတကလုာ်န့ၣ် ပှၤဘၣ်နီၤဃုဝဲ battery တဘၣ်ဘၣ်, ကါန့ၣ် အါတက့ၢ်လၢ battery အိၣ်လၢအခိၣ်သၣ်ဃံလီၤ. သနာ်က့ကါတခါအံၤန့ၣ် အ battery တအိၣ်လၢခိၣ်သၣ်ဃံဘၣ်, ယကပၠးနသု တၢ်လၢကါပှၤကအိးထီၣ်ကါခိၣ်သၣ်ဃံန့ၣ် အအိၣ်ဝဲတၢ်တခါအံၤနီၤ, ပၠးနသု, အိၣ်ယဲအံၤ, တၢ်တခါအံၤန့ၣ် ပှၤအိးထီၣ်ကါဟုၣ် ကီၢ်ခိၣ်ဒဲးန့ၣ်အိၣ်ဖဲအံၤနီၤ. အိးထီၣ်သးလံ. ပုၢ်ဒ့ဝံသးစူၤနီၤ, နထုးထီၣ်ယၤဟုၣ်ကဲမး, နအိးထီၣ်ယၤခိၣ်သၣ်ဃံကဲမး, ဘၣ်ထုးကဲ. လီၤနဘုးလီၤဖဲအံၤ, လီၤအိးထီၣ်ဖဲအံၤ. တၢ်လၢကါ Pony အဲၣ်န့ၣ်ခါအံၤန့ၣ် အ battery တအိၣ်ဘၣ်, သနာ်က့နမ့ၢ်နူထီၣ်န့ၣ် jump ဖဲန့ၣ်, ground ဖဲ power ဖဲနီၤ. အံၤန့ၣ်အ battery တအိၣ်ဘၣ်နီၤ, ဖဲအမဲာ်ညါအံၤ ကါတကလုာ်အံၤနီၤ. အဃိန့ၣ် အ battery အိၣ်အံၤလၢလီၢ်ခံပၤနီၤ. ကါကီၢ်ခိၣ်ဒဲးန့ၣ် မ့ၢ်နကွၢ်လၢမဲာ်ညါမ့ၢ်တဖျါဘၣ်န့ၣ် နဘၣ်က့ၤဃုလၢလီၢ်ခံပၤနီၤ. ကါမျိုးစားဝဲအံၤနီၤ, ကါဝဲအံၤန့ၣ် ပှၤကညီတဝဲသၢနၢၣ် ကါသၢနၢၣ်ခဲအံၤ, ပှၤကညီကိးဒၣ်ညီတံၢ်လီၤကါသၢနၢၣ်. အိးထီၣ်ခံဘျီဒ်န့ၣ် နသုကထံၣ်ဝဲဒၣ်ကါ battery အိၣ်ဖဲလီၤ. ကါ battery, ပှၤလၢမ့ၢ်ဘၣ်သး change ကါ battery သ့ၣ်မးသ့ၣ် ကါ battery အိၣ်ဖဲလီၤ. တၢ်ဖျဲးကါ battery, ကါမျိုးစားဝဲအံၤ အ battery အိၣ်ဖဲလီၤ. အဃိန့ၣ် ပှၤလၢအကွၢ်ဒီး subscribe ပတၢ်ယ့နီၤ, တၢ်ဘျုး.